115 မၤသးဒ်န့ၣ်ဒီး အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤ လၢခရံာ်မၤထူၣ်ဖျဲးပှၤန့ၣ်တက့ၢ်. ဒီးသုတဘၣ်တၢ်ဖီၣ်ဃာ်ကဒီးသုလၢကုၢ်အနီၣ်ယိာ်ဘိအဖီလာ်တဂ့ၤ. ကွၢ်ကွၢ်, ယၤစီၤပီလူးစံးဘၣ်သု, သုမ့ၢ်ဒိးတၢ်ကူးတရံးဒီး ခရံာ်တဂီၢ်တသီၣ်ဘၣ်တၢ်လၢသုဂီၢ်နီတမံၤဘၣ်. ဒီးယအုၣ်ကဒီးယသးလၢကယဲၢ်ပှၤဒိးတၢ်ကူးတရံးတဂၤလၢ်လၢ် အကမၤအိၣ်ဝဲလၢအဘၣ်တိၢ်န့ၢ်တၢ်သိၣ်တၢ်သီခဲလၢာ်လီၤ. ဖဲဒၣ်ပှၤလၢအဘၣ်တၢ်ပာ်တီပာ်လိၤလၢတၢ်သိၣ်တၢ်သီသုဝဲသ့ၣ်အံၤ, သုလီၤမုၢ်လီၤဖးဒီးခရံာ်, ဒီးသုလီၤတဲာ်ကွံာ်လၢတၢ်ဘျုးတၢ်ဖှိၣ်အပူၤလံ. အဂ့ၢ်ဒ်အံၤ, ပဝဲဒၣ်အံၤလၢသးန့ၣ် ပအိၣ်ခိးတၢ်မုၢ်လၢ်ဘၣ်ဃးဒီးတၢ်တီတၢ်လိၤလၢတၢ်နာ်လီၤ. အဂ့ၢ်ဒ်အံၤ, လၢယ့ၣ်ၡူးခရံာ်အပူၤန့ၣ် တၢ်ကူးတရံးမ့ၢ်ဂ့ၤ, တၢ်တကူးတရံးမ့ၢ်ဂ့ၤ, တဂီၢ်တသီၣ်ဘၣ်တၢ်ဘၣ်. မ့ၢ်တၢ်စူၢ်တၢ်နာ်လၢအမၤတၢ်လၢတၢ်အဲၣ်တၢ်ကွံလီၤ. သုဃ့ၢ်တ့ၢ်ကစီဒီလီၤ. မ့ၢ်မတၤတြီသုဒ်သိးသုသုတစူၢ်ဘၣ်တၢ်မ့ၢ်တၢ်တီတဂ့ၤန့ၣ်တဂၤလဲၣ်. တၢ်လွဲအံၤတဟဲဘၣ်လၢပှၤလၢအကိးက့ၤသုဘၣ်. ကိးမံၤတစဲးဖိ မၤဖးထီၣ်တၢ်ဒီဖျၢၣ်ညါလီၤ. ယနာ်တၢ်လၢကစၢ်အပူၤလၢသုဂ့ၤ, လၢသုသးတလီၤဆီဘၣ်လီၤ. ဒီးပှၤမတၤတဂၤ မတၤတဂၤလၢအမၤတံာ်တာ်သုန့ၣ် ကဘၣ်တၢ်စံၣ်ညီၣ်အီၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ယဲဒၣ်အံၤ ယမ့ၢ်စံၣ်တဲၤတဲလီၤဒံးတၢ်ဒိးတၢ်ကူးတရံးအဂ့ၢ်ဒီး, ဘၣ်မနုၤလၢယဘၣ်ဒံးတၢ်မၤအၢမၤသီယၤလဲၣ်. မ့မ့ၢ်ဒ်န့ၣ်ဒီး, တၢ်ဘၣ်တိၢ်ဘၣ်ဃးဒီးထူၣ်စုညါန့ၣ် ဟါမၢ်ကွံာ်လံလီၤ. ပှၤလၢအမၤတံာ်တာ်သုတဖၣ်န့ၣ် ဂ့ၤဘၣ်တၢ်ဒီၣ်တဲာ်ကွံာ်အီၤလီၤ. အဂ့ၢ်ဒ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကိးက့ၤသုဆူတၢ်ထူၣ်ဖျဲးအပူၤလီၤ. ထဲတၢ်အံၤ သုတမၤသုတၢ်ထူၣ်ဖျဲးန့ၣ် လၢတၢ်ဒုးအိၣ်ထီၣ်ပဖံးပညၣ်အလီၢ်တဂ့ၤ. မ့မ့ၢ်လၢတၢ်အဲၣ်တၢ်ကွံန့ၣ် မၤစၢၤလိာ်သုသးတက့ၢ်. အဂ့ၢ်ဒ်အံၤ, တၢ်သိၣ်တၢ်သီခဲလၢာ်လၢထီၣ်ပှဲၤထီၣ်လၢတၢ်ကတိၤတဘီအံၤ, ပှၤအိၣ်လၢနဃၢၤန့ၣ် အဲၣ်အီၤဒ်နအဲၣ်လီၤနသးအသိးန့ၣ်တက့ၢ်. ဒီးသုမ့ၢ်အ့ၣ်လိာ်သုသး, ဒီးအီၣ်လိာ်သုသးဒီး, ပလီၢ်သုသးလၢသုသုတမၤဟးဂီၤလိာ်သုသးတဂ့ၤန့ၣ်တက့ၢ်. ဘၣ်ဆၣ်ဒီးယစံးယဲ, လဲၤတၢ်လၢသးအပူၤတက့ၢ်. ဒီးသုညၣ်အသးကွံတၢ်န့ၣ် သုတမၤလၢထီၣ်ပှဲၤထီၣ်တဂ့ၤ. အဂ့ၢ်ဒ်အံၤ, တၢ်ညၣ်အသးကွံတၢ်န့ၣ် ထီဒါသးန့ၣ်, ဒီးသးအသးကွံတၢ်န့ၣ် ထီဒါတၢ်ညၣ်န့ၣ်လီၤ. ဒီးတၢ်တဖၣ်န့ၣ် ထီဒါလိာ်အသးအဃိဒီး, တၢ်လၢသုတဆၢမၤဘၣ်န့ၣ် သုမၤလီၤ. ဘၣ်ဆၣ်ဒီးသးန့ၣ်မ့ၢ်ဆှၢသုဒီး, သုတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်. ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့ၢ်အဲၣ်တဘီ, တၢ်သးကတၢၢ်, တၢ်ဘါတၢ်ဂီၤ, တၢ်ဟိၣ်တၢ်ယီ, တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ်, တၢ်ခိးထဲသိးလိာ်အသး, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ်, တၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်, တၢ်သးကါ, တၢ်မၤသံပှၤကညီ, တၢ်အီမူၤသံး, တၢ်မၤပှဲၤဧိၤဝီၤဧိၤ, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ် တန့ၢ်ဘၣ်သါယွၤအဘီအမုၢ်ဘၣ်. မ့မ့ၢ်သးအတၤသၣ်န့ၣ်, မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီၤသူၣ်ကီၤသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ, တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်. ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ်, ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. ပမ့ၢ်မူလၢသးန့ၣ်အပူၤဒီး, မ်ပလဲၤတၢ်လၢသးန့ၣ်အပူၤတက့ၢ်. မ်ပသုတဆၢပမံၤဟူသၣ်ဖျါကလီကလီ, ဒီးမၤသးထီၣ်လိာ်ပသး, ဒီးသးကါလိာ်ပသးတဂ့ၤ.